လ့က့ၤကီး တၢ်ဒုးကစီၣ်တၢ်ပိာ်ထွဲ တၢ်ကစီၣ်ယဟံးန့ၢ်လၢ Karen Army ဒီးစံးဝဲဒၣ် လ့က့ၤကီးန့ၣ် တၢ်ဒုးစးထီၣ်ခီဖျိလၢပယီၤဟဲနုာ်လီၤဖဲ လ့က့ၤကီးသဝီသီအဃိန့ၣ်ဒီး အဝဲ KNLA သုးသ့ၣ်တဖၣ် အဝဲစးထီၣ်ခးဝဲဒၣ် ခီဖျိလၢ ဟဲတဃ့ခွဲးဘၣ်အဃိဒီး ဒုးသ့ၣ်ညါဘၣ်အဃိဘၣ် ဒီးဖဲအံၤန့ၣ် ပသ့ၣ်ညါလၢ အသုးကျိၤ ပယီၤ အသုးကျိၤခိၣ်တဂၤန့ၣ် ဘၣ်ဒီး sniper အဃိသတးဒီး သံဝဲဒၣ် ဒီးအသုးဖိန့ၣ် သံဝဲဒၣ်ဂၤ 20 လံ ဒီးပှၤဖီၣ်န့ၢ်ဝဲဒၣ် အသုးဖိန့ၣ် 23 ဂၤ ဒီးလၢ သုးခိၣ်ဒိၣ်ဂီၢ်ဂ့ၤ သုးခိၣ်ဒိၣ်ဂီၢ်ဂ့ၤ ထံၣ်လ့ ဒီးပယီၤအသုးခိၣ် သုးခိၣ်ဒိၣ်ဂီၢ်ဂ့ၤ ဒီးပယီၤသုးခိၣ်ဒိၣ်ဂီၢ်ဂ့ၤ လၢအမံၤလၢထံၣ်လ့စီၤန့ၣ် အဝဲဒၣ် ဘၣ်ဒိဝဲနးနးကလဲာ်လီၤ. ဒီးသုးဖိသ့ၣ်တဖၣ်စ့ၢ်ကီး ဘၣ်ဒိဒီဒိၣ်ထၢ ဘၣ်ဒိအါမးန့ၣ်လီၤ. အဃိဒီးခီဖျိလၢပယီၤသ့ၣ်တဖၣ်ဟဲနုာ်ဒီးဖဲသးအဃိသတးဒီး ဟဲနုာ်လၢ KNLA လီၢ်ကဝီၤအဃိသတးဒီး ပှၤခးအီၤဒီးဘၣ်ဒိဘၣ်ထံး ဒီးသံဝဲအါမးလံနီၤ. အဃိသတးဒီး သုးကျိၤခိၣ်ဒုးလွဲၢ်တဂၤလံ သုးကျိၤခိၣ် မဟါကခွဲလၢအသုးကျိၤ လွံၢ်ဘိဧါ သၢဘိဧါ နာ်က့ဒီးသုးကျိၤခိၣ်လဲၤလၢတဂၤလံ ပခးလၢဘၣ် sniper သံတဂၤလံ ဒီးသုးဖိဒုးသံဝဲဒၣ် အဂၤ 20 လံ ဒီးပှၤဖီၣ်န့ၢ်လၢ 23 ဂၤလံ. အဃိသတးမ့ၢ်ဟဲအိၣ်ဝဲ 100 200 ဒီး လီၤစှၤလီၤဖးအါလံ. မ့ၢ်အိၣ်ထဲဝဲမ့ၢ်ယံာ်ဒုး ကလီၤဖး ကလီၤစှၤအါထီၣ်ဒိၣ်ဒုး အဖဲန့ၣ်ခီဖျိလၢ KNLA သ့ၣ်တဖၣ်န့ၣ် အဂံၢ်ဆူၣ်ဂံၢ်ဂ့ၤ ဒီးတသ့တၢ်ဘၣ်လၢပှဲၤအဃိသတးဒီး ပှၤဟဲနုာ်လၢတၢ်လီၢ် ဒီးအကစၢ်ဒၣ်ဝဲနၢၤတၢ်လီၢ်အဃိသတးဒီး ပသ့ၣ်ညါလၢ တၢ်ဒုးသ့ၣ်တဖၣ်န့ၣ် ကဲထီၣ်လိၣ်ထီၣ်ဝဲဂ့ၤမး. အဃိသတးပယီၤသ့ၣ်တဖၣ်န့ၣ် အဝဲကဘၣ်တူၢ်ဆူဝဲလီၤ. တၢ်ဘျုး.